မ့ၢ်သူၣ်ဖိထီၣ်လံနီၤ ခဲန့ၣ် မဲာ်တူၢ်န့ၣ်န့ၣ် တက့ၢ်နီတစဲးဘၣ် ဘျၢတံၢ်လီၤ. နမ့ၢ်မၤက့ၤမး မၤက့ၤတသ့ဘၣ်ဒီး ဒီးတၢ်အိၣ်ကါအံၤဒီးဟဲဝဲ ဘျၢတံၢ်လီၤ. မဲာ်တူၢ်တခွဲးဘျ့ဘျီဒံးနီတစဲးဘၣ် မဲာ်တူၢ်ဘျၢဘျၢဖိလီၤဝဲ. တရိးမုၣ်, တရိးမုၣ်, တရိးမုၣ်မဲာ်တူၢ်ဝဲ. တနံၤညါတိၤမဲာ်တူၢ်ဒီနံၤလဲၣ်. တိၤဘှံးတဘၣ်တကတၢၢ်ဒံးဘၣ်တဲ. တကတၢၢ်တဘၣ် ထုးထီၣ်ဟီမုၣ်, ထုးထီၣ်ဟီမၤတဲလၢသီဖျၢၣ်လဲၣ်. ထုးထီၣ်ထုးထီၣ်လၢာ်လီၤဒီး ပကလဲၤတၢၤလီၤက့ၤတၢ်လၢကၠီဒုမီၤ ပကလဲၤဒိးန့ၢ်လီၤက့ၤတၢ်မီၤန့ၣ်. ပကလဲၤဖှဲးဃီန့ၣ်ကးတခိၣ်န့ၣ် လၢညါပလဲၤတၢၤအိၣ်ကးတခိၣ်ညါနီၤမနီၤ. မဲာ်တူၢ်တဘိအံၤသၢကလီၢ် တပၤန့ၣ်သၢကလီၢ်. မမမမ အကလုၢ်သီ, နသးမံဖိ, လံလံဖိဟးဘၣ်ကလုၢ်ဖျဲး, မဲာ်တူၢ်တပျးလီၤနီၤ. မၤယၤအံၤမဲာ်ဘ့ၣ်ဒီး မၤတက့ၢ် မၤတက့ၢ်, ယခိးဒိမုာ်လံ. ဒီးဖဲလဲၣ်ခံဘိန့ၣ်န့ၣ် ဖးယံာ်ညါမုၢ်နီၤ, တပၤဒီး တပၤန့ၣ်တပန့ၣ်, တပၤန့ၣ်မ့ၢ် 30 ခံပၤန့ၣ်တနၣ်ရံၣ်မး, ဘၣ်ဘၣ်ယၤ န့ၣ်မးန့ၣ် န့ၣ်မးန့ၣ် ဘျၢဘျၢလီၤနီၤ, မ့မ့ၢ်က့ၤဒီးတစဲးဖိဒုးဘၣ်ဒီး တမီၢ်ဘၣ်.